ဟါလၢအဂ့ၤ တမူတကိး နၤလၢအဂ့ၤနီၤ, တနၤညါအံၤအိၣ်ဒီးတၢ်ကစီၣ်ဖုၣ်ကိာ်တခါလၢဘၣ်ဃးနီၤလၢ တၢ်ဒုးတၢ်ယၤခဲခဲအံၤန့ၣ် ဆူၣ်ဒိၣ်မးလၢ Iran အကီၢ်နီၤ, လၢ Israel ဒီးအမဲရကၤ ခးဝဲဒၣ် Iran န့ၣ် တၢ်ဒုးတၢ်ယၤန့ၣ် စးထီၣ်ဝဲဒၣ်ဖဲမုၢ်ဆါန့ၣ်ဒီး Israel န့ၣ် လဲၤခးဝဲဒၣ် Iran အကီၢ်နီၤ လၢတၢ်လီၢ်တဘျုးတီၤညါ လၢအမံၤဒိၣ်သၣ်ဒိၣ်သ့ၣ်တဖၣ်န့ၣ်, အါတက့ၢ်သုလဲၤခးတၢ်န့ၣ် တမ့ၢ်ခးလၢပှၤဒူဖိသဝီဖိကျါဘၣ်, ခးဝဲဒၣ်လၢသုးအကျါလဲၤလဲၤလီၤ. ဒီးဖဲန့ၣ်ပူၤကွံာ်ဒုး Iran ဒုးသးတမုာ်ဘၣ်, ခးဆၢက့ၤဝဲဒၣ် အံၣ်စရ့လး ဒီးခးဝဲဒၣ် အမဲရကၤအသုးအတၢ်လီၢ်လၢအိၣ်ဝဲဒၣ်လၢထံကီၢ်လၢအဘူးလိာ်သးသ့ၣ်တဖၣ်န့ၣ်, ခဲခဲဒုးပှၤဖးန့ၢ်ဒီးမူကီၢ်သ့ၣ် နးခးခးယၤခးခးလီၤ. တၢ်ဒုးတၢ်ယၤတဘျီညါန့ၣ် စးထီၣ်အသးန့ၣ် တၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဘၣ်ဃးဒီးလၢတၢ်ပတုာ်ဝံၤ ဘၣ်ဃးလၢ nuclear တကပၤနီၤ, အမဲရကၤသ့ၣ်တဖၣ်န့ၣ် တဘၣ်သးဟ့ၣ်ဝဲဒၣ် Iran န့ၣ် ပတုာ်ဝံၤအတၢ်ဖံးတၢ်မၤလၢဘၣ်ဃးဒီးတၢ်တ့ထီၣ် nuclear နီၤ, ပတုာ်ဝံၤခဲလၢာ်လီၤ. ခီဖျိလၢတၢ်လၢနထံနကီၢ် nuclear အိၣ်မံၤအါဒီး နကလုၢ်သီၣ်ဒိၣ်ဝဲသ့နီၤ, နမ့ၢ်လဲၤအိၣ်ဖှိၣ်လၢ ကီၢ်ဖးဒိၣ်, ကီၢ်ဖးဒိၣ်လဲၣ်, လၢထံကီၢ်အဘ့ၣ်အကျါန့ၣ် အမဲရကၤန့ၣ်စဲးဝဲဒၣ်ဘၣ်, ဒီးအမဲရကၤန့ၣ် ဒီးအံၣ်စရ့လးန့ၣ် ခးဆိအသု. ခဲခဲအံၤန့ၣ် ယထံၣ်ဘၣ်လၢတၢ်ဂီၤမူ လၢပှၤဖီၣ်လီၤဝဲဒၣ်န့ၣ် တဘျုး page ညါနီၤ, ဖီၣ်လီၤဝဲဒၣ်န့ၣ် နထံၣ်ဒ်နတယာ်ဘၣ်လီၤ. တၢ်လီၢ်အါတီၤအူအီၣ်ဝဲဒၣ် ဒီးကဲၤထီၣ်ဝဲဒၣ်, ဒီးပှၤသံန့ၣ်အိၣ်ဝဲဒၣ်စ့ၢ်ကီး ဒီး Iran န့ၣ် တဲဝဲဒၣ်ပှၤခးတၢ်န့ၣ် ဘၣ်ဝဲဒၣ်ဒီးပှၤဖိသၣ်အကၠိတဖျၢၣ်, ကၠိတဖျၢၣ်န့ၣ် ပှၤပိာ်မုၣ်အကၠိမးလီၤ. အါတက့ၢ်ကၠိဖျၢၣ်န့ၣ် ပှၤလဲၤမၤလိတၢ်န့ၣ် အိၣ်န့ၣ်ပှၤပိာ်မုၣ်လဲၤဒီး ပှၤသံဝဲဒၣ်န့ၣ် 50 ဘျဲၣ်ညါ မ့ၢ်အမ့ၢ်တၢ်မ့ၢ်တၢ်တီအီၤဒီး ပတသ့ၣ်ညါဘၣ် မူတကိးသ့ၣ် ပကဘၣ်လူၤပိာ်ထွဲတၢ်ကစီၣ်လီၤ. တၢ်ကစီၣ်သ့ၣ်တဖၣ်န့ၣ် ပကတဲဒ်လဲၣ် update အသးထီဘိလီၤ. တမ့ၢ်လၢဝံၤလီၤဝံၤဘၣ်, update အသး တနၣ်ရံၣ်ခံနၣ်ရံၣ် update, တနၣ်ရံၣ်ခံနၣ်ရံၣ် update ကကန့ၣ်မး မူတကိးသ့ၣ်နီၤ. ဒီးမ့မ့ၢ်လၢ Saudi Arabia န့ၣ် အဝဲတဲဝဲဒၣ်လၢ အဝ့ၢ်န့ၣ် လၢမ့ၢ်ဒၣ် Riyadh ဖျၢၣ်န့ၣ် ပှၤခးဘၣ်တၢ်စ့ၢ်ကီးနီၤ. ဒီး Saudi Arabia န့ၣ် တဲဝဲဒၣ်ပထံပကီၢ်န့ၣ်ဒုး ပအိၣ်ဒီးတၢ်ခွဲးယာ်ဒီး ပကဘၣ်ဒီသဒၢလီၤက့ၤပကစၢ်သး, ဒီးပအိၣ်စ့ၢ်ကီးတၢ်ခွဲးတၢ်ယာ်လၢပကဘၣ်ခးဆၢကွံာ်, ဒီးတဲဝဲဒၣ် Iran န့ၣ် မ့ၢ်ကီၢ်တဘ့ၣ်လၢ ခံချး, တၢ်လၢခံချးန့ၣ် နးသံယါန့ၣ်နီၤ, နးသံတဘူၣ်တၢ်ဘၣ်န့ၣ်, ဘၣ်ဆၣ်သနာ်က့ Iran န့ၣ် အဝဲမ့ၢ်ကီၢ်တဘ့ၣ်လၢကျိချံပှၤသၣ်န့ၣ် ပကတဲဒ်လဲၣ်နီၤ လၢလၢပှဲၤပှဲၤလီၤ. အတပျံၤဝဲဒၣ်ကီၢ်သ့ၣ်တဖၣ်ဘၣ်. ပကဘၣ်ခိးကွၢ်ဒံး တမူတကိးသ့ၣ် တၢ်ကစီၣ်န့ၣ် ဟဲထီၣ်ရုၢ်ရုၢ်လီၤ. နမ့ၢ်ကွၢ်လၢ Twitter ပူၤ လၢ Facebook ပူၤန့ၣ် ခဲခဲန့ၣ် လီၤပျံၤလီၤဖုးဒိၣ်မး တၢ်လီၢ်အါတီၤခဲန့ၣ် ကဲထီၣ် ပကတဲဒ်လဲၣ် ကဲထီၣ်မ့ၣ်အူဖးဆါ, ကဲထီၣ်မ့ၣ်အူဖးဆါဝဲလၢ ကဲထီၣ်ဖးဆါမးနီၤ, လၢတၢ်လီၢ်တဘျုးတီၤညါ ဒီးပှၤသံအိၣ်ဝဲဒၣ်စ့ၢ်ကီး, နီၢ်ကီၢ်န့ၣ် တၢ်ဂ့ၢ်တၢ်ကျိၤယဲ တၢ်ဂ့ၢ်တၢ်ကျိၤယဲ ပဆၢမုၢ်လၢ်လၢပတဘၣ်သးဟ့ၣ်လၢအကဲထီၣ်ဘၣ် ခီဖျိလၢ မ့ၢ်ကဲထီၣ်သးဖဲလဲၣ်ဘျီလဲၣ်န့ၣ် တၢ်ဘၣ်ဒိဘၣ်ထံးကဲထီၣ်သးမး တၢ်ဟးဂူာ်ဟးဂီၤကဲထီၣ်သး, ပဆၢမုၢ်လၢ်လၢထံကီၢ်ကိးဘ့ၣ်ဒဲးက ဟဲထံၣ်လိာ်သးဒီးကတိၤသကိးတၢ် လၢတၢ်မုာ်တၢ်ခုၣ်အဖီခိၣ်, အဝဲန့ၣ် တၢ်လၢပဆၢမုၢ်လၢ်မးနီၤ. ကဘၣ်အိၣ်ခိးကွၢ်ဒံးတမူတကိးနီၤ တနၤညါအံၤမ့ၢ် တၢ်ကစီၣ်န့ၣ် က update က့ၤသးဒ်လဲၣ်, ပကဘၣ်လူၤပိာ်ထွဲ တမူတကိးသ့ၣ်နီၤ ယဆိကမိၣ်တမူတကိးလၢအိၣ်လၢအမဲရကၤ အိၣ်လၢ Europe သ့ၣ်တဖၣ်န့ၣ် ကလူၤပိာ်ထွဲစ့ၢ်ကီးတၢ်ကစီၣ်တခါအံၤ, ပမၤတဘၣ်ဘၣ်, တၢ်လၢတၢ်ဒုးတၢ်ယၤဒီး အိၣ်ဒီးတၢ်ဟးဂူာ်ဟးဂီၤ တၢ်ဟးဂူာ်ဟးဂီၤထီဘိလီၤ. OK အဝဲမ့ၢ်တၢ်ကစီၣ်ဖုၣ်ကိာ်တမူတကိးဒီး ယဟဲတဲတၢ်ကစီၣ်လၢကၠီဒ့ၣ်န့ၣ်လီၤ. အဝဲလီၤမၢ်ပံာ်ဒၣ်ဟုၣ်ယၤယံာ်တယၤ တၢ်ကိၢ်တၢ်ခံတဘၣ်ဘၣ် ယကဘၣ်ဟဲတဲလၢအလီၢ်န့ၣ်လီၤနီၤ. OK တၢ်ဘျုး.